ခီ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  ကၠိဖိ, တမၤကဲလီၤ ဟါညါ, ခီခီခီ ကၠိတၢ်တဘိ, တၢ်တဘိအံၤန့ၣ် စလံသ့ၣ်ကမၤဝဲမ့ၢ်နီၤ, မ့ၢ်က့ၤဘီတချီမ့ၢ်တံၤကဲအံၤန့ၣ်, ကတီၤသးကဲအံၤ ကတီၤကဲအံၤန့ၣ်, OK, ကွၢ်ဆွါနီၤ, ယၤယတပာ်ဘၣ် ယခိးကွၢ်နီၤ, Oh my god. ကညီၤန့ၣ်, ပှၤနသကိးအဲၣ်ဒုးသ့လဲၣ် မၤဒုးယီယီလီၤနီၤ. ပတၢ်ဒဲး, နသုကလုၢ်သီၣ်တုၤလၢ zone A, zone A ညါ. တီၢ်ပျူၣ်ပျူၣ်ပျူၣ်မးနဂၤန့ၣ်. ညီလံ တလါအံၤ, မၤဒုးဒုးမၤနီၣ်ဃာ်အံၤတဲဝဲ. ဖုတလါအံၤ, ကစၢ်လဲၤမ့ၢ်က့ၤတုၤရ့, ညီဘၣ်. မၤလီၤသးယီယီသ့ဒီး. လၢပရံသးလဲၤလဲၤလီၤလံ. မညါဒံး, ဘၣ်တူၢ်လီၤခီဒံး, နဂ့ၤက့ၤတုၤတခိၣ်သၣ်ဂ့ၤ. မစရ့ မစရ့, မၤန့ၣ်ဒုး မၤန့ၣ်ဒုး, မစဝံနၤ, မစဝံနၤ, ဝဲသုစိလီၤခိၣ်န့ၣ်ဂ့ၤ သုကွၢ်မဲာ်တဖျါဒီး သုစိလီၤခိၣ်လီၤ. ထူဘီမထူဘီမတၢ်နီၣ်ဝဲဒံး. တီၢ်ကျီကျီကျီမ့ၢ်န့ၣ်ဂၤဒံး. မၤလီၤယီယီသ့. ပှၤနသကိးလ့ဂၤအံၤ ခးဒုးယီယီလီၤ. မၤလီၤယီယီသ့. သုကသဲးလၢတဂၤတခါ တထံၣ်တခါအံၤန့ၣ်. မၤယီၤ ဒိးန့ၢ်ဒံး ဘၣ်န့ၣ်ဘၣ်န့ၣ် သုခဲကီးသုကဟီၣ်ဒီးသုကဲပိာ်မုၣ်ပိာ်ခွါ, မၤ, သုကဟီၣ် ဘၣ်ယၤလၢကီး တၢ်ဒုးအီၣ်လၢတဆဲးထံဘၣ်ယဲ, ဘၣ်မၤလဲၣ်, အကဲမုၢ်တၢ်ဒုးထံလဲၣ်ညါ, ဖီအံၤထံ, အကဲတၢ်သံထံ, မၤညံညံမၤနီၤ ဘၣ်တိၢ်တခီ, တၢ်ယၤစုယဲၢ်တီၢ်နၤအံၤ, ဒီးဘၣ်သု, တၢ်ဆူၣ်သ့ၣ်န့ၣ် တၢ်ဆံးသ့ၣ်န့ၣ် ဒီးဘၣ်တမံၤဘၣ် နီၢ် ခိၣ်သၣ်ဃံန့ၣ် ပှၤတတီၢ်လီၢ်ခံဘၣ် ပှၤဘၣ်တီၢ်လၢမဲာ်ညါဖဲလီၤ တခါအံၤန့ၣ် အိၣ်လၢခိၣ်အါလီၤ တီၢ်လီၤ, ဘၣ်တီၢ်လၢခိၣ်ဖဲလီၤ သုတီၢ်လီၢ်ခံလၢထူၣ်လၢလဲလီၤဒီး တီၢ်ဘၣ်. ပာ်ယၤစလါခါ, လၢစလါ စလါလၢကပာ်အံၤဒီးဝဲ, ခဲဒၣ်, ဘၣ်သ့ဝဲ, ပာ်ဝဲန့ၣ်, ဘၣ်နၤလီၤ ဘၣ်နၤလီၤ. What? နတစုသုမၤနမၤစုလီၤ. Okay. မ့ၢ်ယဲကွံာ်သ့လီၤဒ်ကျီဒ်. ပျုၤဘၣ်. အနီၢ်ကီၢ်န့ၣ် ဘၣ်မၤယဲၢ် ဘၣ်မၤခံဒွဲတဂၤ ခံဒွဲတဂၤ ယဲန့ၣ်အနီၢ်ကီၢ်န့ၣ်. ခံဂၤတဒွဲ ခံဂၤတဒွဲ. က့ၤဝဲလီၤ ဘၣ်ဝဲလီၤတတယၤလီၤ. အလီၤနံၤဒၣ်အီၤနီၤ. ဒ်ဒုးသုးလၢန့ၣ်ခီစဲးန့ၣ် တကိးဝါလီၤ. Okay ကွၢ်စၢ်. ယၤတၢ် ယၤတၢ် တၢ်ယိန့ၣ်ယိ. တၢ် ဝဲလၢကိဟဲပာ်လံနီၤ. ပိာ် ပိာ် တၢ်ထံၣ် တၢ်ထံၣ်. ပိာ်ဂၤထံၣ်ဂၤထံၣ်ဒီး. တၢ်ချၢပိာ် တၢ်ချၢပိာ်. တဂၤတထံၣ် မၤလီၤယီယီသၢဒီး နကဒဲးစူတဂၤ ဘၣ်တကိးယၤ စုလါပှဲၤဘ့ၣ် ဖိသၣ် ဖိသၣ်န့ၣ်ကံကံကံ ထွဲလံ ထွဲလံ မၤဒ်ထွဲ စံမ့ၢ်တချ့အံၤ ပဲကျီရၣ်ပညါ Fuck you ပယၤ မညါဒဲဆူတံၢ်ယၤ ယမယဲလဲၣ် မညါနီၤ ယခါတကဲဝံၤလဲၣ် မညါယၤဒ် တမညါ တမညါ တၢ်ဆူတံၢ်ထူပီၤဘ့ၣ် ယခါအ့ဝဲ ယလဲၣ် စလံမ့ၢ်တန့ၢ် တဆၢလၢနီဘူးဒံးဒီး စက့မုၢ် စက့မုၢ်ဘျး ဘၣ်လိၤဒံး ယီသၢ ယီသၢဒီး ထူပီၤ ဖီလံ ဖီလံ ဘၣ်တီဒုဒု မ့ၢ်ဖီလာ်ဘၣ်တီဒုဒု အဘၣ်လၢတီဘၣ် တီဒုဒု ဖီတဂၤတီဒုဒု တချုးမ့ၢ်တဲလၢဖီဘၣ်က့ၤန့ၣ်လီၤ ယဖီဘၣ်ယဲ မ့ၢ်ဘၣ် ဖီဒ်န့ၣ်ဝဲ Hello everyone. တၢ်လၢဘၣ်ဒိ ဘၣ်လၢနကလဲၤမး ယကအူဖျိးတုၤလၢန့ၣ် ဘၣ်လၢပစူခီမး ဘၣ်လၢပစူခီဒီး ဘၣ်ပစူ ဘၣ်ပစူ မ့ၢ်လဲၤလီၤ ပစူ ဘၣ်တီၢ်ထံ ဝါလၢတံၢ်ပစူ မၤယီ တမၤလၢပထဲ ပယဝံၤလၢကုန့ၣ် စံးတတဲလဲၣ် ဖါစလ့ ဖါစလ့ ဘၣ်တဲဘၣ်ချုးဘၣ် နစလၢ စလၢလ့ဂၤအံၤ ဘၣ်မၤမၤလီၤ အပစူဒံးကွၢ်လၢတံၢ် အပစူမ့ၢ်စူန့ၣ် ကလံၤဟဲနီတဘျီဘၣ် လၢထူဘီရၤယဲ မညံဂၤဘၣ်မၤ နတၢ်ခါန့ၣ် စံလၢပျၢၤဘျုးဘ့ၣ်ညါလီၤ တလၢလံစံအီၤတတ စလၢမုၢ်ဆါလံဘၣ် တပူတပပ စံတၢတၢ ဝဲဖီ မညံမညံ တၢ်တမနဖီဒံးဖု ဝဲစပရူမ့ၢ် စပရူမ့ၢ် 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 ဒ်လဲၣ် စပရူမ့ၢ် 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 ဒ်လဲၣ် စပ ဆ့ၣ်နီၤမနုၤဒ်လဲၣ်. လိာ်ကွဲ လိာ်ကွဲသၢ. မၤလဲၤလီၤ. မတၤတဂၤလဲၤလီၤ. ဖိသၣ်ဒုးလဲၤဧါ. အလံၤကွဲကလံၤတံၢ်ကွၢ်. လီၤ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 . နပာ်ဘၣ်နီၤ နပာ်ဘၣ်တဲနၤ. စလၢ် စလၢ်. စလၢ်. ဒုးဝီၤလီၤသးန့ၣ်မး ခိၣ်ဝဲသု. နမၤညါတပၢ်လီၤ မၤညါ. မၤညါလဲၤလီၤ မၤညါလဲၤလီၤ. ပူပူပူ. Oh my god. မ့မ့ၢ်ဝဲန့ၣ်နၤ. ဝဲလဲၤလီၤ. ယတကိးလီၤကၠီၤ ယတကိးလီၤကၠီၤလံ. စလၢ်ကွၢ်ဖုးလံ. လဲၤကွၢ်ဖုးလံ. မၤဒဲလီၤတ့ၢ်ခံလဲၣ်, မၤဒဲလီၤတ့ၢ်ခံ. ဘၣ်ယၤဆူၣ်ဆၣ်, ဘၣ်, ဘၣ်နီၤဘၣ် ဘၣ်ယၤနီၤ, မ့ၢ်ဘၣ်, န့ၣ်နဆူၣ်ဆၣ်န့ၣ် စီၤပၤယဲနီၤ အအိၣ်အတီၤဆီယလီၢ်ခံနီၤ, အနါယိပ့ၤလဲၤ, ဘၣ်ယၤ, ဘၣ်တီလံနတထံၣ်ဧါ, နဟဲကွဲလၢနဖိနလံၤဒီဒူလံ, တစံးဖျိ တစံးဖျိ, မ့ၢ်ယဲ, ဝဲတလၢ ဟဲဆူၣ်မး, ကလံၤဧါ, ဟဲဝဲညါဒ် ယၤဟဲတဂ့ၤခီဂီၢ်, မ့ၢ်ကလံၤနုၤလံ, နပျံၤကလံၤအီၤ, ကလံၤလံ, ဟဲလီၤသီသီန့ၣ် နမဲာ်ပိာ်ဝဲဒ်အီၤ, မဲာ်ပိာ်, အံၤလီၤမ့ၢ်ဒ် မဲာ်ပိာ်တကၢ်လၢ, ဖးဆူၣ်, ပတုာ်ဒီးဘၣ်ယၤလီၤ, မ့ၢ်ဒ်တၢ်အံၤတခါ ဆၢန့ၢ်လၢၤဘၣ်တခါန့ၣ်. ဆူတၢ်စၢၤဒီး တၢ်န့ၢ်လီၤဘၣ်. မ့ၢ်တၢ်စးကမှံ, စးကမှံ, အိၣ်, တၢ်ဆူၣ်မးကွၢ်နၤ, မ့ၢ်ပီၤ, မ့ၢ်ပီၤ, ထူပီၤ, ထူကပီၤလဲၤ, ထူကပီၤလဲၤ. န့ၣ်ကွၢ်ယဲ, ဆီလံ, ဆီလံ, ဟဲဘၣ်ကိး, ဆံလံအီၤ, ဆံလံမ့ၢ်ဘၣ်, ပၢ်ဟဲ, ထံဧါ, တၢ်လံ, တၢ်လံ, ဆံလံမ့ၢ်ဘၣ်, လဲၤလဲၤလဲၤ. မၤယီယီသၢဒီး, ဖးတက့ၢ်, Oh my god. ထူကပီၤ, မၤကလီၤထူကပီၤ, ဘၣ်တကဲအံၤ, နခဲမနၤဆံးဆးဘၣ်သးလီၤ သ့ၣ်ညါ, ခဲမနၤလၢဟီၣ်ကိးပသူဒ်လီၤ, လၢအီၣ်, လၢအီၣ်, တလၢဘၣ်ဘၣ်ဘၣ်ဆံးဘၣ်, ဆံးဆံးဘၣ်ဘၣ်ဘၣ်ဆံးဘၣ်ဘၣ်. ဘၣ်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 ဆံးဘၣ်, တၢ်လံ, လၢသံပၢ်ဒ်သိးသံန့ၣ်ကိးပသူ, ယဲဘၣ်. ဘံတၢ်, ဝဲသုမၤဘံတၢ် တဲဆၢန့ၢ်လၢၤဘၣ်, အဘၢတၢ်လံ, အဘၢတၢ်လံ, လီၤန့ၢ်လၢၤဘၣ်, လီၤန့ၢ်လၢၤဘၣ်, ကဲဒၣ် အီၤ, လီၤန့ၢ်လၢၤဘၣ်တဲနၤ, ဝဲဘၣ်မၤန့ၣ်, အကဲဒၣ်အီၤဘၣ် ယဲတလီၤထွံလၢၤဘၣ်, လီၤရံးလီၤ. အကန့ၣ်ဒိၣ်ဒၣ်, တၢ်နမၤမၤလီၤ, နမၤမၤလီၤ. ဘၣ်က့ၤဒ်ဒွဲၣ်, အိၣ်ဝဲပှဲၤမးလၢတံၢ်, ပညဲကထူနမဲာ်သၣ်, ကဲ မၤညဲလဲၣ် မၤညဲ, ကိညါတကဲ, ထွဲလီၤ, လဲၤမူမဲာ်ပိာ်မုၣ်ခံပီၤဂဲၤ, ထဲမဲာ်ပိာ်ဘၣ်ယဲၢ်ထါန့ၣ်, လၢအီၣ်, လၢအီၣ် ညိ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  ဝဲပျး အက့ၤခိၣ်က့ၤခိၣ်, လီၤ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 , ဘၣ်နၤသးမုၢ်, ကိညါ, မ့ၢ်ဘၣ်ညီ, ဝဲ, ဘံတၢ်ဘံ, ယဲၢ်, ယဲၢ်ကွံာ်ကဲယဲၢ်စံး, အရ့န့ၣ်လၢၤဘၣ်, ဒုးတၢ်ကပိၢ်ဖးနီၤ. အထွဲသးဒၣ်မး, မၤလၢ, ယၤလၢ, တၢ်လံဂီၢ်တဂၤယဲ, ကမၤလံ, အိၣ်, လီၤတီၢ်, အိၣ်, တၢ်တဘၣ်မၤလၢတၢ်တီၤန့ၣ် အတၢ်လီၤဘံ, တဘၣ်ဃိဘၣ်, တဘၣ်ဆဲးဘၣ်, နတီၢ်, ဘၣ်လံဧါ. မ့ၢ်လီၤတဲာ် မ့ၢ်လီၤတဲာ်ဟါန့ၣ် ကလီၤတဲာ်တခါန့ၣ်ပူၤလီၤနီၤ သုမၤဘၣ်. လီၤတဲာ်ဘၣ်. ခံ, သၢ, လွံၢ်, ယဲၢ်. တလီၤဂာ်, တခါဃူထီၣ်မး တလီၤဂာ်. အိၣ်လၢအိၣ်, လၢအိၣ်, လၢအိၣ်, တတိၤလီၤဆံလၢ, အမံၤလီၤ အဝဲတိၤလီၤဆံလၢ, တိၤလီၤဆံလၢဘၣ်, တိၤလီၤ, တိၤလီၤတဲတဲ, စံကိလ့လ့လီၤ, သရၣ်ခိၣ်ဒူလီၤ, လၢအိၣ်, လၢအိၣ်, စံလၢတလဲၤကလံ, မၤဝဲယဲမး, ဘၣ်ပိာ်လံတခါ, ဘၣ်မၤန့ၣ်, လ့လ့သထူမၤလံ, မၤကဲကဲဝံၤလီၤစိ, ချၢဘၣ်လံ, သရၣ်, ဆံလီၤဆံလီၤလီၤ, မ့ၢ်ကဲသရၣ်န့ၣ်ဘၣ်လံ, အမန့ၣ်ဘၣ်, စၢ်ဝံၤဖီဝဲဒၣ်နီၤ, ကံသံယၤ, လၢကၠိဆံ, အန့ၣ်မၤဝဲကဲန့ၣ်မး, နီၤ, န့ၣ် ဒ်ကမဆူ, ဘၣ်မနုၤလဲၣ်, နန့ၢ်ဘၣ်လီၤဒီး, သုမၤတလ့ချၢ, အမ့ၢ်လၢတူၢ်လီၤစံကိလၢၤဘၣ်, ထူဘီ ဆ့ၣ်နီၤလီၢ်ဘၣ်ထူဘီ, ဆ့ၣ်နီၤလီၢ်ဘၣ်လဲၣ်, ဘၣ်လံလဲၣ်, ယၤ, လီၤန့ၣ်လီၤ ဘၣ်ယၤနီၤ, အအိၣ်ဒံးနီၤ, တပာ်ယၤန့ၣ်လီၤဘီ, နလဲၤတပာ်ယၤ, ယၤ, တၢ်ကျါမး, ဝဲလၢဘိပူၤပူၤ, မၤလၢတၢ်မၤလၢတၢ်ကဲတၢ်, ယၤခံ, ယၤခံ, ယၤသၢ, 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 ယၤခံလံလၢဖံ, ယၤသၢ, ယၤကဲလၢန့ၣ်ဝဲ, အိၣ်, ဟါဆၢလီၤ, ကပာ်ယၤ စံဒီဘ့ၣ်လီၤနီၤ စးလံ, ဟါလၢကပျံၤဝဲ, စံဒီဘ့ၣ်လီၤ, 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 ယမၤကွံာ်ဘၣ်နီၢ်ဝဲဒံး, တုၤမၤစံ, အံၤဒ်သိးတၢ်, နန့ၢ်ဝံၤဒီး, နကမၤကဘၣ်လဲၣ်, တူၢ်နံၤမ့ၢ်သး, သးစၢ်မုၣ်, လံမၤသ့ဒံး, ယလဲၤထၢလၢဝံၤလီၤ, စၢကမ့ၢ်လၢကဝံၤလံ, စၢကမ့ၢ်ကဝံၤလံ, ယဝံၤယဲလံလီၤ, ဘၣ်တီၢ်, ဖီလာ် ပာ်ဟီပာ်ဟီနီၤ, ပာ်ဟီပာ်ဟီယၤပာ်, လၢသုဘၣ်လဲၤသးတဂၤတဂၤယဲ, ယကဲတၢ်, ယတၢ်, ယယ, ယသၢ, ဘၣ်တီၢ်, ဘၣ်တီၢ်, ထံကီၢ်ပှၤခိၣ်ထီၣ်ဂီၤလံ ထံကီၢ်ပှၤ, ပလၢကိးထီၣ်ငါဘူၣ်, ယဲ, ယဲ, ထီၣ်ယမဘူၣ်ဘၣ်တ့ၢ်, ယဲ, ယဲ, လၢယဲ, လၢယဲ, လၢတၢ်ဒံးပၢ်မုာ်ဒီး, ပပၢ်တၢ်ပာ်စကဲးလၢလိၣ်ကံလံ, ပၢ်စကဲးဘၣ်လိၣ်မိၢ်တ့ၢ်တီန့ၣ်သၣ်န့ၣ်, စကဲးဘၣ်လိၣ်မိၢ်တ့ၢ်တီန့ၣ်သၣ်န့ၣ်, ယပၢ်စကဲးပလိၣ်မိၢ်တ့ၢ်တီ, ပၢ်ထွံၣ်ဆၢကျီဆၢပနၢ်သၣ်မံယၤ, ခွံ, ယကဲကျီ, ပနၢ်, ယကဲသၣ်မံယၤ, ယကဲထွံၣ်, ယကဲသၣ်မံယၤ, ယကဲပတလ့, ယကဲမညီအရဘိ, အမ့ၢ်သ့ကပၢ်ဒၣ်န့ၣ် ဖဲလဲၤတခါအံၤလဲၤလိၤလီၤ, ယကဲလၢ, ယကဲစကဲးမး ယကဲစကဲး, ယကဲစကဲး, ယကဲစကဲး စကဲး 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 တၢ်ပာ်စကဲးလၢ, ယကဲဟါ, ယပအံၤကဲတၢ်နီၤ, နကဲယၤပၢ် ယပၢ်နလါညါမး, ဝဲပၢ်န့ၣ်ကဲလဲၣ်, ပၢ်ထွံၣ်ထီၣ်ကျီဆၢပနၢ်သၣ်မံ, ယကဲထွံၣ်, ယကဲသၣ်မံ, ယကဲဆိ, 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 ယကဲထွံၣ် ထွံၣ် ထွံၣ်, တမံၤထွံၣ် ထွံၣ် ထွံၣ်, ထွံၣ်ထီၣ်ကျီဆၢပနၢ်သၣ်မံ, စီလါကိၣ် စီလါကိၣ် အလဲၣ်, ထွံၣ်ထီၣ်ကျီဆၢပနၢ်သၣ်မံ, ထွံၣ်ထီၣ် ဝဲဝဲသးလၢသး, နကၠီမုၢ်ညွဲၣ် နကွၢ်လၢကံ, နကွၢ်နီၤ, သုတၢ်ဘူးလဲၣ်ဘျီ သုတၢ်ဘူးလီၤလီၤတဲာ်ဖဲမ့ၢ်ဝဲလဲၣ်, ထွံၣ်ထီၣ်ကျီဆၢပနၢ်သၣ်, မ့ၢ်တီၢ်တခါလဲၣ်, ထွံၣ်ထီၣ်ကျီဆၢပနၢ်သၣ်မံ, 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 ထွံၣ်ထီၣ်ကျီဆၢပနၢ်, ဝဲညါတၢ်အၢၣ်နီၤ တကီၢ်ဒီးနီၤ. ကွၢ်လီၤနုာ်လၢပသးလၢကွဲသ့နီၤ, လီၤဆဲးလီၤဆီတမံၤနီတမံၤဘၣ်ဒီးညါအံၤဒီး, တၢ်မူခါအံၤပှဲၤအံၤလီၤနီၤ, တမုၢ်တကိးကိးဒဲးနီၤ, တၢ်မုၢ်န့ၣ်ကွၢ်တၢ်မူတခါအံၤနီၤ, တမုၢ်တကိးကိးဒဲးနီၤ, ပထံၣ်လိာ်သးလၢ တၢ်မူလၢအဂၤတခါနီၤ, okay, bye bye, see you next video.